ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, ပှၤလဲၤတၢ်ဟးက့ၤ တၢ်ဂၢၢ်တၢ်တဖၣ်ညါမၤတပ့ၢ်ဘၣ်နီၤ, ယလဲၤသၢက့ၤယဘျိတဂၤ, လဲၤဟးလိာ်ကွဲလၢမဲာ်တရံးတကၠိတနံၤညါ, ဒီးတၢ်ကစီၣ်တနံၤညါအံၤန့ၣ် ပကွၢ်က့ၤလၢ Facebook ဧါ လၢ မတၤဒုလဲၣ် မတၤလဲၣ် လၢ YouTube ဘၣ် လၢ ကလဲၣ် တၢ်ကွဲးတၢ်ကစီၣ်သန့န့ၣ် အိၣ်ဝဲထဲတၢ်ဒုးတၢ်ယၤလဲၣ်လဲၣ်န့ၣ်, ယကတဲဂုာ်ဒီပုၢ်ဝဲၢ် တၢ်ကစီၣ်တခါနီၤ လၢနဲအီနၢ်ပာ်လီၤဝဲဒၣ်, ယဆိကမိၣ်သးလၢ 26 သီ တနံၤညါအံၤနီၤ ပှၤတနီၤနီၤကနၢ်ဟူဘၣ်ဝဲလံ မ့ၢ်ကွၢ်ဝဲဒၣ်နီၤ တဲဝဲဒၣ်ကိးဂဲၤဆၢထၢၣ်က့ၤ ဖုဖုဟးက့ၤဒုးစၢၤပတၢ်န့ၣ်လီၤ. အခီပညီ ထိၣ်ဟူးထိၣ်ဂဲၤထီၣ်က့ၤပဖု ဟဲက့ၤဒုးတၢ်, ဟဲက့ၤဒုးစၢၤပတၢ်လၢတၢ်ဒီသဒၢဝဲဒၣ်ထံကီၢ်, တၢ်ဒုးန့ၣ်မ့ၢ်ဝဲဒၣ် ခမ့ၣ်, ပကတဲမး Cambodia ဒီးယိၤအတၢ်ဒုးန့ၣ်လီၤ. အတဲဝဲမ့ၢ်လၢကၠီၣ်တဲၣ်ကျိာ်န့ၣ် တဲဝဲဒၣ် ปู่รับใช้ชาติอีกครั้ง နီၤ ဘၣ်မတၤဒုလဲၣ်နီၤ ကဲဖုသးပှၢ်လံ ဘၣ်ဟဲ ဒုးကဒီးတၢ်တဘျီဒီး အဝဲဒၣ်န့ၣ် မ့ၢ်ကၠီၣ်တဲၣ်သူတၢ်ကတိၤ รถถัง နီၤ, ကါလၢပှၤခးတနုာ်ဘၣ်တဆှၢန့ၣ်, ကါ ကါလၢ အိၣ်ဒီး အံၤမ့ၢ်နီၤ, ကါတဒူၣ်, အဝဲကၠိဖဲလဲၣ်ကၠိလဲၣ်သ့ၣ်ညါဘၣ် ဖးယံၤဖးယီၤလံ, နီၢ်ကီၢ်ကၠီၣ်တဲၣ်သူတၢ်ကတိၤတဲဝဲဒၣ် ปลดประจำการแล้ว အခီပညီန့ၣ် တၢ်လၢကါမ့ၢ်ဂ့ၤ ကဘီယူၤမ့ၢ်ဂ့ၤ ကျိမ့ၢ်ဂ့ၤ ကျိဆၣ်ချံမ့ၢ်ဂ့ၤန့ၣ် အအိၣ်မ့ၢ်ယံာ်န့ၣ် ပှၤစူးကွံာ်အီၤလၢ တၢ်သူအီၤ, အခီပညီနၤန့ၣ် နနံၣ်ထီၣ်ဘး 60 လံ, ပှၤတသူနၤလၢၤဘၣ်, အိၣ်ဒၣ်ပှၤကပာ်က့ၤက့ၤနၤ ဒီးပှၤကမၤဟးဂီၤနၤ ပှဲၤန့ၣ်လီၤ. ဘၣ်ဆၣ်သနာ်က့ ကါဒုးသုးလၢအပျီဖးဒိၣ်တဒူၣ်အံၤ ကဲဝဲဒၣ်လၢ ဟဲက့ၤမၤပှဲၤက့ၤဝဲဒၣ်တၢ်လီၤဟိလၢတရူး အကါဒုးသုးနီၤ, ယိၤပှ့ၤဝဲဒၣ်တရူးတၢ်ကိးဝဲ VT4 အပတီၢ်ထီအချ့ ဒီးမ့ၢ်လံန့ၣ် အသီကဲဘှဲတဒူၣ်အံၤနီၤ, ပှၤသူဝဲဒၣ်တဘူၣ်လၢၤဘၣ်လၢတၢ်ဒုးအပျီပူၤ ဘၣ်မတၤဒုလဲၣ် နီၤ ဖဲလၢယိၤသုးခးတၢ်အခါန့ၣ် အဝဲဒၣ်အပျီန့ၣ် ပိၢ်ဖးထီၣ်ဝဲဒၣ် ပိၢ်ဖးထီၣ်ဝံၤဘျီဒီး ပှၤသုးဖိန့ၣ် ဘၣ်ဒိဘၣ်ထံးဒီးသံဝဲဒၣ်, ဘၣ်ဒိဘၣ်ထံးတဘျုးဂၤဒီးသံဝဲဒၣ်န့ၣ်လီၤ. အဃိန့ၣ် ပှၤဟံးန့ၢ်က့ၤဝဲဒၣ် M41 နီၤ M41 Walker Bulldog ကွဲးလီၤဝဲဒၣ်ဒ်န့ၣ်နီၤ, အမံၤဒ်န့ၣ်ဒီး ပကတဲဒ်န့ၣ်လီၤ. ဟဲက့ၤမၤဒီးတၢ်ဖံးတၢ်မၤတဘျီလၢတၢ်ဒီသဒၢဝဲဒၣ်ထံကီၢ် လၢတၢ်ဒုးတၢ်ဒီး Cambodia န့ၣ်လီၤ. ปลดประจำการไปแล้ว และเข้าสู่สถานะสำรองสงคราม ถูกแทนที่ด้วยรถถังจากจีน VT4 နီၤ တဲဝဲဒၣ်နီၤ. အခီပညီန့ၣ် အတပူၤဒီးဘၣ်က့ၤသူက့ၤအမဲရကၤ ကါဒုးသုးတပၣ်ဘၣ်. တရူးတၢ်ဒုးဂ့ၤဒိၣ်မးလီၤ. ဘၣ်ဆၣ်သနာ်က့အပျီသ့ၣ်ဖးဒံးဧါ, ကျိ တၢ်ပှၤဒိးဝဲလၢအကိာ်ပူၤဒီးအိၣ်, နီၤ ပှၤအိၣ်ဝဲဒၣ်လၢအကပိာ်ကပၤသ့ၣ်တဖၣ်ဒီးအိၣ်, ဒီးတၢ်ဒုးသုးန့ၣ် ပှၤသုးဖိသ့ၣ်တဖၣ်ကဘၣ်ဒီသဒၢသးဒီး ကါထးသ့ၣ်တဖၣ်အံၤလီၤ. နီၤ ကသ့ၣ်ထးသ့ၣ်တဖၣ်အံၤ. အဃိသတးန့ၣ် အပျီကိာ်ပူၤဒီးအိၣ်ဒီးကျိချံဆၣ်ဒီး ပတီၢ်ဖးထီညါ ပိၢ်ဖးထီၣ်တဘျီဃီဒီး တၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. အဃိသတးန့ၣ် ယိၤအသုးမုၢ်ဒိၣ် နီၤ ဃုထၢကဒါက့ၤဝဲဒၣ် နီၤ တဲဝဲဒၣ် အမ့ၢ်လီၢ်လံၤဘၣ်ဆၣ်သနာ်က့ ဖုသးပှၢ်ဝဲဟဲက့ၤမၤစၢၤပတၢ်ဒုးတၢ်ယၤသ့ဝဲဒၣ်. ဘၣ်မတၤဒ်လဲၣ် တဲဝဲဒၣ်အနီၢ်ဖှံ နီၤ အစံၣ်ထီၣ်စံၣ်လီၤဒီးဖှံ ဝံၤလံန့ၣ် အတၢ်ဘျၢ အတၢ်စူၣ် အတၢ်ခးကျိန့ၣ်ဘျၢ လဲၤတၢ်ချ့သ့ တဲဝဲဒၣ်နီၤ. အဝဲဒၣ်အနံၣ်တဘျုးဆံလံ ဘၣ်ဆၣ်သနာ်က့ သူအီၤဝဲဒၣ် သ့ဝဲဒၣ် ကၠီၣ်တဲၣ်ကိးဝဲဒၣ် ใช้งานได้สบายๆ ကဘၣ်အိၣ်ဝဲဒ်န့ၣ် အဝဲဒၣ်တၢ်ဒုးတၢ်ယၤဆၢကတီၢ်ဒုး ဒီပုၢ်ဝဲၢ်သ့ၣ်နီၤ အိၣ်ဝဲဒၣ်လၢတၢ်ကစီၣ်အါတက့ၢ်လၢတၢ်ဒုးလီၤနီၤ. တဲဝဲဒၣ်ကအံၤနီၤ ပှ့ၤဝဲဒၣ်အသီသီနီၤ VT4 တရူးအတၢ် Oplot M နီၤ ဒီးလၢ Ukraine အတၢ် ဘၣ်ဆၣ်သနာ်က့ တဲဝဲဒၣ်နီၤ လၢကီၢ်အမဲရကၤတၢ်နီၤ ဂ့ၤဝဲဒၣ်ဒိၣ်မးန့ၣ်လီၤ. ယကတဲပှဲၤန့ၣ်လီၤနီၤ, ဘၣ်မတၤဒ်လဲၣ်တၢ်ကစီၣ်ဒုးကွဲးဝဲဒၣ်ဒီဒူၣ်ဒီထၢ, ဘၣ်မတၤဒ်လဲၣ်လၢကီၢ်အမဲရကၤအတၢ်ဖိတၢ်လံၤဒီးအပှ့ၤဒိၣ်ဘၣ်ဆွဲတစဲးဖိ, တရူးအတၢ်န့ၣ်ခီန့ၣ် အပှ့ၤဘၣ်, သနာ်က့တုၤလၢနကွၢ် ဘၣ်သဂၢၢ်ဒီးတၢ်ဒုး, တၢ်တမ့ၢ်နဘၣ်ခးတထံၣ်နီၤ, အထံၣ်အထံၣ်အပျီကိးဒီး စဲးဖးဝဲန့ၣ် မ့မ့ၢ်အမဲရကၤတၢ်အံၤလၢခံလၢပျၢၤဘၣ်ဆၣ်သနာ်က့ သ့ၣ်ညါဘၣ် မ့ၢ်ထးဂ့ၤကွၢ်တဲတဘၣ်ယဲဘၣ်နီၤ, ထးပျီဂ့ၤကွၢ်တဲတဘၣ်ဘၣ်. အဝဲဒၣ်ဟဲက့ၤသူကဒါဒီးဝဲဒၣ်န့ၣ်လီၤ. တဲဝဲဒၣ် ခးတၢ်ဘျၢ ဒီးလဲၤတၢ်ချ့ဘျ့တလံၤလၢတၢ်ကိးကပၤဒဲး တဲဝဲဒၣ်နီၤ, စးပၠးကွၢ်ဒီး အဝဲဒၣ် Cambodia အသုးတဒူၣ်ထံၣ် တဲဝဲဒၣ်နီၤ, အဃိသတးန့ၣ် လၢတၢ်န့ၣ်အဃိသတးန့ၣ် ဘၣ်တၢ်နာ်န့ၢ်က့ၤဝဲထုးထီၣ်သူက့ၤဝဲဖုသးပှၢ်သ့ၣ်တဖၣ်အံၤ, ခီဖျိလိၣ်ထးနီၤ, အဝဲကါဒုးသုးလၢ ပတဲယလဲၣ် ပှၤအိၣ်လၢအကိပူၤ, အိၣ်ဒီးကျိပျီဖးဒိၣ်လၢအခိၣ်ထီးသ့ၣ်တဖၣ်န့ၣ်, အဃိသတးန့ၣ် ပကတဲယလဲၣ် အမဲရကၤ ဒီပုၢ်ဝဲၢ်သ့ၣ်, တၢ်တပာ်အံၤလီၤ. ပှၤတဒူၣ်အခီၣ်ပ့တလိၣ်ဘၣ်, မူခိၣ်စူၤ မူခိၣ်လီၤ တၢ်ကပိာ်ကပၤမတၤဒ်လဲၣ် တၢ်ဝဲအိၣ်ဒ်သိးလၢထးသွဲန့ၣ်ဧါနီၤ, တၢ်ကီတၢ်ခဲတအိၣ်ဘၣ်. ပှၤကွၢ်ဂ့ၤထီၣ်ကပၤမၤဂ့ၤထီၣ်က့ၤဝဲဒၣ်ဒီး ယိၤသုးမုၢ်ဒိၣ် ဟဲက့ၤသူကဒါက့ၤဝဲဒၣ်လၢတၢ်ဒုးပၢၢ်ဆၢဝဲဒီး Cambodia တဘျီအံၤန့ၣ်လီၤ. ဒီးလၢတၢ်ခး ဟဲက့ၤသူက့ၤကျိတဒူၣ်အံၤ ဒီးကါဒုးသုးတဒူၣ်အံၤ, ဒီးအဝဲသ့ၣ် ဘၣ်သူၣ်ဘၣ်သးဝဲဘၣ်မတၤဒ်လဲၣ် တၢ်အဘျၢန့ၣ် အိၣ်ဝဲဒၣ်ဒိၣ်မး, လၢအပူၤကွံာ်ပှ့ၤဝဲအနံၣ်တဘျုးဆံတလိၣ်ခးတၢ်ဘၣ်, တခးဘၣ်တၢ်တဒုးဘၣ်တၢ်ဘၣ် ဘၣ်ဆၣ်သနာ်က့ တုၤလၢ ဘၣ်သူသပှၢ်ကတၢၢ်န့ၣ် ကါအသီသီတဒူၣ်ဒ်သိးလၢပှ့ၤတရူးတၢ်မ့ၢ်ဂ့ၤ Ukraine အတၢ်မ့ၢ်ဂ့ၤဒူၣ်န့ၣ် အဝဲဒၣ်တၢ်နာ်န့ၢ်တအဲၣ်အိၣ်လၢၤဘၣ်. ပကတဲမးနီၤ, အဃိသတးန့ၣ် ကီၢ်ကၠီၣ်တဲၣ်အသုးမုၢ်ဒိၣ် အသုးခိၣ်ဖးဒိၣ် ဟ့ၣ်လီၤက့ၤတၢ်ကလုၢ်လၢ ကဘၣ်ဟဲက့ၤသူက့ၤဝဲဒၣ်လၢ ကါဒုးသုး လၢအပှ့ၤဝဲဒၣ်လၢအမဲရကၤတၢ်လၢအနံၣ်ပှဲၤထီၣ် ပတဲလိာ်ကွဲးတၢ်လီၤ နီၢ်ကီၢ်တမ့ၢ် 60 ဘၣ်နီၤ, တကးဘၣ် ဃီဒုးပတဲတဘၣ်ဘၣ်, ဒ်သိးပှၤကဲပဒိၣ်ပပှၢ် ပှၤကဲခိၣ်ကဲနၢ် ပှၤကဲပဒိၣ်အပှၤသ့ၣ်တဖၣ် ကၠိသရၣ်မ့ၢ်ဂ့ၤ သုးမ့ၢ်ဂ့ၤ နံၣ်မ့ၢ်ပှဲၤထီၣ် 60 ဒီးကဘၣ်အိၣ်ဘှံးဝဲ, တၢ်မၤသးဒ်န့ၣ် ကါနာ်က့သ့ၣ်ဂ့ၤ ပှၤပာ်ပနီၣ်ဝဲဒ်န့ၣ်, ဘၣ်ဆၣ်သနာ်က့ ဖုသးပှၢ်အဝဲအံၤန့ၣ် M41 ဝဲန့ၣ် ကညီၤထီၣ်ဒီးတဘျီဒီး တဲဝဲဒၣ်နီၤ, လၢတၢ်ပၢၢ်ဆၢဝဲဒၣ် Cambodia အသုးမုၢ်ဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်ဒုးကွဲးဝဲပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.